ဒိၣ်မးလီၤ. မ်ပမၤလိယွၤအကလုၢ်ကထါအဃိန့ၣ် ပကဘၣ်ဆိၣ်ဂ့ၤသကိးန့ၣ်တက့ၢ်. ပစံးဘျုးယွၤ, ပစံးထီၣ်ပတြၢၤက့ၤယွၤဒိၣ်မးလၢပသးဒီတဖျၢၣ်ညါန့ၣ်လီၤ. ပမ့ၢ်အိၣ်ဘၣ်လၢတၢ်အိၣ်သးဒ်လဲၣ်ဂ့ၤသနာ်က့ ယွၤအကလုၢ်ကထါန့ၣ်မူဝဲထီဘိအဃိဒီး ပကမၤလိအီၤသကိးန့ၣ်လီၤ. ဆၢကတီၢ်ခဲအံၤန့ၣ် ပကမၤလိသကိးလံာ်လီၣ်ဖျါအဆၢဒိၣ် 13, ဒ်ပမၤလိတ့ၢ်လံ တဆၢဒိၣ်ဘၣ်တဆၢဒိၣ် အိၣ်ဒီးအတၢ်ကတိၤလၢညါအသိးန့ၣ်, လီၣ်ဖျါအဆၢဒိၣ် 13 အတၢ်ကတိၤလၢညါမ့ၢ်ဒ်အံၤန့ၣ်လီၤ. ပကထံၣ်ဘၣ်ပယိၤဂီၤဖးဒိၣ် မုၣ်ကီၤလံၢ်အိၣ်ဒီးအစိကမီၤလၢပှၤမၤသကိးတၢ်အဂ့ၤကတၢၢ်ဒ်အမ့ၢ် တၢ်ဒူတၢ်ဃိၤခံဒုအလိၤလီၤ. လၢအပူၤကွံာ် 12 ဒုန့ၣ် ပယိၤဂီၤဖးဒိၣ်လၢအမ့ၢ်မုၣ်ကီၤလံၢ်, မ့မ့ၢ် 13 န့ၣ် အိၣ်ဒီးအပှၤမၤသကိးတၢ်လၢအမ့ၢ်တၢ်ဒူတၢ်ဃိၤခံဒုကပိာ်ထွဲထီၣ်အခံန့ၣ်လီၤ. တၢ်ဒူတၢ်ဃိၤခံဒုလၢအမ့ၢ် ပှၤလၢအမၤန့ၢ်တၢ်စိတၢ်ကမီၤအဃိ အဝဲသ့ၣ်ပာ်ဖျါထီၣ်တၢ်လီၤလး ဒီးတၢ်ပနီၣ်တဖၣ်, ဒီးမၤနၢၤမၤဃၣ်ကွံာ် ပှၤစူၢ်က့ၤနာ်က့ၤတၢ်တဖၣ်, လီၣ်ဖျါန့ၢ်ပှၤလၢအက့ၢ်အဂီၤအတၢ်အိၣ်ဖျါသ့ၣ်တဖၣ်န့ၣ်လီၤ. ဒီးသၢမံၤတမံၤန့ၣ် ပကထံၣ်ဘၣ် တၢ်ဒူတၢ်ဃိၤခံဒု ပၢပြးပှၤအိၣ်လၢဟီၣ်ခိၣ်ချၢတဖၣ်, ထုးစုနဲၣ်ကျဲဒီးဒုးကဲထီၣ်ဝဲလၢပှၤကဘါထီၣ်ပယိၤ ဒီးတၢ်ဒူတၢ်ဃိၤအဂီၢ်တဖၣ်န့ၣ်လီၤ. ဒီးလွံၢ်မံၤတမံၤန့ၣ် ပထံၣ်ဘၣ်လၢလီၣ်ဖျါ 13 ဒီတဝာ်န့ၣ် အဝဲအံၤဒိးသန့ၤထီၣ်အသးလၢလံာ်ဒၤနံးယ့လး အဆၢဒိၣ် 7 န့ၣ်လီၤ. အါစုအါဘျီန့ၣ် လံာ်လီၣ်ဖျါန့ၣ် ဘၣ်တၢ်ကိးစ့ၢ်ကီးလၢဒီပှဲၤမုၢ်ဒီးလံာ်ဒၤနံးယ့လးစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်လံာ်လီၣ်ဖျါ 13 အတၢ်လီၤဆီ လၢပကထံၣ်ဘၣ် ပယိၤဖးဒိၣ်အတံၤအသကိး လၢအမ့ၢ်တၢ်ဒူတၢ်ဃိၤခံဒုအတၢ်ဟူးတၢ်ဂဲၤ အတၢ်ဖံးတၢ်မၤအက့ၢ်အဂီၤ အတၢ်လီၣ်ဖျါထီၣ်အသးသ့ၣ်တဖၣ်စ့ၢ်ကီးန့ၣ်လီၤ. ခဲအံၤန့ၣ် ပကလဲၤသကိးဆူလီၣ်ဖျါ 13 အတၢ်သံကွၢ်စံးဆၢသ့ၣ်တဖၣ်န့ၣ်လီၤ. တၢတဖျၢၣ်န့ၣ် ဖဲစီၤယိၤဟၣ်ထံၣ်တၢ်ဒူတၢ်ဃိၤတဒုန့ၣ် အိၣ်ဆၢထၢၣ်လၢတၢ်လီၢ်ဖဲလဲၣ်. က န့ၣ် အိၣ်ဆၢထၢၣ်လၢပီၣ်လဲၣ်ပူၤ, ခ န့ၣ် အိၣ်ဆၢထၢၣ်လၢမူခိၣ်ကစၢၢ်. တၢ်စံးဆၢမ့ၢ်ဝဲဒၣ် က အိၣ်ဆၢထၢၣ်လၢပီၣ်လဲၣ်ပူၤ, ဖျါဖဲဆၢဒိၣ် 13 ဆၢဖိ 1 န့ၣ်လီၤ. ခံဖျၢၣ်တဖျၢၣ်, တၢ်ဒူတၢ်ဃိၤလၢဟဲထီၣ်လၢပီၣ်လဲၣ်န့ၣ် အခိၣ်အိၣ်ပှဲၤဖျၢၣ်န့ၣ်လဲၣ်. က န့ၣ် အိၣ်နွံဖျၢၣ်, ခ န့ၣ် 10 ဖျၢၣ်. တၢ်စံးဆၢဘၣ်မ့ၢ်ဝဲဒၣ် က နွံဖျၢၣ်န့ၣ်လီၤ. ဖျါဖဲဆၢဒိၣ် 13 အဆၢဖိ 1. သၢဖျၢၣ်တဖျၢၣ်, တၢ်ဒူတၢ်ဃိၤလၢဟဲထီၣ်လၢပီၣ်လဲၣ်န့ၣ် အခိၣ်အါဖျၢၣ်အလိၤန့ၣ် အနၢၤအိၣ်ပှဲၤဘိန့ၣ်လဲၣ်. က န့ၣ် အနၢၤ 30 ဘိ, ခ န့ၣ် အနၢၤနွံဘိ. အတၢ်စံးဆၢဘၣ်မ့ၢ်ဝဲဒၣ် က အနၢၤ 30 ဘိန့ၣ်လီၤ. ဖျါဖဲအဆၢဒိၣ် 13 အဆၢဖိ 1. လွံၢ်ဖျၢၣ်တဖျၢၣ်, တၢ်ဒူတၢ်ဃိၤလၢပီၣ်လဲၣ်န့ၣ် အခိၣ်သလုးဖိအိၣ်ပှဲၤဖျၢၣ်န့ၣ်လဲၣ်. က န့ၣ် ခိၣ်သလုးဖိ 30 ဖျၢၣ်, ခ န့ၣ် ခိၣ်သလုးဖိနွံဖျၢၣ်. တၢ်စံးဆၢမ့ၢ်ဝဲဒၣ် က ခိၣ်သလုးဖိ 30 ဖျၢၣ်, ဖျါဖဲဆၢဒိၣ် 13 အဆၢဖိ 1 န့ၣ်လီၤ. ယဲၢ်ဖျၢၣ်တဖျၢၣ်, တၢ်ဒူတၢ်ဃိၤအခိၣ်သလုး 30 ဖျၢၣ်အိၣ်ဒီး တၢ်မနုၤန့ၣ်အလိၤန့ၣ်လဲၣ်. က န့ၣ် အနၢၤတဖၣ်, ခ န့ၣ် အခိၣ်တဖၣ်. တၢ်စံးဆၢမ့ၢ်ဝဲဒၣ်အနၢၤတဖၣ်န့ၣ်လီၤ. ဖျါဖဲအဆၢဒိၣ် 13 အဆၢဖိ 1 န့ၣ်လီၤ. အဝဲအံၤန့ၣ် မ့ၢ်ဒၣ်တၢ်ဒူတၢ်ဃိၤ အက့ၢ်အဂီၤအိၣ်သးဒ်လဲၣ်န့ၣ်လီၤ. ဃုဖျၢၣ်တဖျၢၣ်, တၢ်ဒူတၢ်ဃိၤလၢစီၤယိၤဟၣ်ထံၣ်န့ၣ် လီၤဂာ်ဒီးတၢ်မနုၤန့ၣ်လဲၣ်. က န့ၣ် လီၤဂာ်လၢခ့စံာ်ပိၤ, ခ န့ၣ် လီၤဂာ်လၢခ့ယုၢ်. တၢ်စံးဆၢမ့ၢ်ဝဲဒၣ် က လီၤဂာ်လၢခ့စံာ်ပိၤ, ဖျါဖဲအဆၢဒိၣ် 13 အဆၢဖိ 2 န့ၣ်လီၤ. နွံဖျၢၣ်တဖျၢၣ်, တၢ်ဒူတၢ်ဃိၤလၢစီၤယိၤဟၣ်ထံၣ်ဝဲအခိၣ်န့ၣ် လီၤဂာ်ဒီးဆၣ်ဖိကီၢ်ဖိဒ်လဲၣ်တကလုာ်န့ၣ်လဲၣ်. က န့ၣ် အခီၣ်န့ၣ်လီၤဂာ်လၢတၢ်သူအခီၣ်, ခ န့ၣ် အခီၣ်လီၤဂာ်လၢခ့ယုၢ်အခီၣ်. တၢ်စံးဆၢဘၣ်ဝဲဒၣ် က လီၤဂာ်လၢတၢ်သူအခီၣ်, ဖျါဖဲအဆၢဒိၣ် 13 အဆၢဖိ 2 န့ၣ်လီၤ. ဃိးဖျၢၣ်တဖျၢၣ်, စီၤယိၤဟၣ်ထံၣ်တၢ်ဒူတၢ်ဃိၤအထးခိၣ်န့ၣ် လီၤဂာ်ဒီးဆၣ်ဖိကီၢ်ဖိမနုၤတမံၤန့ၣ်လဲၣ်. က န့ၣ် လီၤဂာ်လၢခ့ယုၢ်အထးခိၣ်, ခ န့ၣ် လီၤဂာ်လၢတၢ်သူအထးခိၣ်. အတၢ်စံးဆၢမ့ၢ်ဝဲဒၣ် လီၤဂာ်လၢခ့ယုၢ်အထးခိၣ်, ဖျါဖဲအဆၢဒိၣ် 13:2 န့ၣ်လီၤ. ခွံ, တၢ်ဒူတၢ်ဃိၤန့ၣ် ဒိးန့ၢ်တၢ်မနုၤလၢပယိၤဂီၤဖးဒိၣ်အအိၣ်န့ၣ်လဲၣ်. က န့ၣ် အစိအကမီၤ, ခ န့ၣ် အခိၣ်သလုးတဖၣ်. တၢ်စံးဆၢမ့ၢ်ဝဲဒၣ် က အစိအကမီၤန့ၣ်လီၤ. ဖျါဖဲအဆၢဒိၣ် 13 အဆၢဖိ 4. 10 ဖျၢၣ်, တၢ်ဒုးတၢ်ဃိၤအခိၣ်အကျါတဖျၢၣ်လၢဟဲပၢၢ်ထီၣ်န့ၣ် ဘၣ်တၢ်မၤဆါအီၤဒ်လဲၣ်. က န့ၣ် ဘၣ်တၢ်ကျီအီၤတုၤအကသံတ့ၢ်, ခ န့ၣ် မ့ၣ်အူအီၣ်အီၤနးနးကလဲာ်. တၢ်စံးဆၢမ့ၢ်ဝဲဒၣ် က ဘၣ်တၢ်ကျီအီၤတုၤအကသံတ့ၢ်, ဖျါဖဲဆၢဒိၣ် 13 ဆၢဖိ 3 န့ၣ်လီၤ. 11, ဖဲပှၤဟီၣ်ခိၣ်ဖိတဖၣ်ထံၣ်တၢ်ဒုးတၢ်ဃိၤန့ၣ် တၢ်မၤသးဒီးအဝဲသ့ၣ်န့ၣ်ဒ်လဲၣ်. က န့ၣ် အဝဲသ့ၣ်ပာ်သးကမၢကမၣ်ဒီးပိာ်ထီၣ်တၢ်ဒုးတၢ်ဃိၤအခံ, ခ န့ၣ် အဝဲသ့ၣ်ဘူၣ်ထီၣ်ဘါထီၣ်တၢ်ဒုးတၢ်ဃိၤ. တၢ်စံးဆၢမ့ၢ်ဝဲဒၣ် က အဝဲသ့ၣ်ပာ်သးကမၢကမၣ်ဒီးပိာ်ထီၣ်တၢ်ဒုးတၢ်ဃိၤအခံ, ဖျါဖဲအဆၢဒိၣ် 13 အဆၢဖိ 4 န့ၣ်လီၤ. 12, ပှၤဟီၣ်ခိၣ်ဖိသ့ၣ်တဖၣ် အိၣ်ဒီးတၢ်ပာ်သူၣ်ပာ်သးလၢပယိၤလၢမၤစၢၤတၢ်ဒုးတၢ်ဃိၤအအိၣ်န့ၣ်ဒ်လဲၣ်. က န့ၣ် အဝဲသ့ၣ်ပာ်ကမၢကမၣ်သးလၢအီၤ, ခ န့ၣ် အဝဲသ့ၣ်ဘူၣ်ထီၣ်ဘါထီၣ်အီၤ. တၢ်စံးဆၢမ့ၢ်ဝဲဒၣ် အဝဲသ့ၣ်ပာ်သးကမၢကမၣ်လၢအီၤ, ဖျါဖဲအဆၢဒိၣ် 13 အဆၢဖိ 3 န့ၣ်လီၤ. 13 ဖျၢၣ်တဖျၢၣ်, တၢ်မနုၤအိၣ်ကွဲးလီၤအသးလၢတၢ်ဒုးတၢ်ဃိၤအခိၣ်လိၤန့ၣ်လဲၣ်. က န့ၣ် တၢ်ဒုၣ်ဒွဲၣ်ယွၤအမံၤ, ခ န့ၣ် ပှၤအံၣ်စရ့လး 12 ဒူၣ်အမံၤ. တၢ်စံးဆၢမ့ၢ်ဝဲဒၣ် က တၢ်ဒုၣ်ဒွဲၣ်ယွၤအမံၤ, ဖျါဒၣ်လၢဆၢဒိၣ် 13 အဆၢဖိ 6 န့ၣ်လီၤ. 14, တၢ်ဒုးတၢ်ဃိၤဘၣ်တၢ်ဟ့ၣ်အီၤလၢမနုၤလဲၣ်. က န့ၣ် အကတိၤကဖိတၢ်ဖးဒိၣ်ဒီးဒုၣ်ဒွဲၣ်တၢ်, ခ န့ၣ် တၢ်ဟ့ၣ်လီၤအစိကမီၤလၢခံထီၣ်ကွံာ်တၢ်ဃူတၢ်ဖိးလၢဟီၣ်ခိၣ်ဖျၢၣ်. တၢ်စံးဆၢမ့ၢ်ဝဲဒၣ် က အကတိၤကဖိတၢ်ဒီးဒုၣ်ဒွဲၣ်တၢ်. 15, တၢ်ဒုးတၢ်ဃိၤအတၢ်စိတၢ်ကမီၤဒ်သိးအကမၤတၢ်န့ၣ် တၢ်ဆၢကတီၢ်အယံာ်အိၣ်ထဲလဲၣ်. က န့ၣ် 42 လါ, ခ န့ၣ် 40 နံၣ်. တၢ်စံးဆၢမ့ၢ်ဝဲဒၣ် က 42 လါန့ၣ်လီၤ. 16, တၢ်ဒုးတၢ်ဃိၤန့ၣ်မၤတၢ်မနုၤန့ၣ်လဲၣ်. က န့ၣ် ဒုၣ်ဒွဲၣ်ယွၤအမံၤ, ဒီးအဒဲ, ဒီးပှၤအိၣ်လၢမူခိၣ်တဖၣ်, ခ န့ၣ် ဒုးတၢ်ထီဒါယွၤအပှၤဂီၢ်မုၢ် ဒီးမၤနၢၤအဝဲသ့ၣ်. တၢ်စံးဆၢမ့ၢ်ဝဲဒၣ် က ဒုၣ်ဒွဲၣ်ယွၤ, ယွၤအမံၤ, ဒီးအဒဲ, ဒီးပှၤအိၣ်လၢမူခိၣ်တဖၣ်, ဖျါဖဲအဆၢဒိၣ် 13 အဆၢဖိ 6 န့ၣ်လီၤ. 17, တၢ်ဒုးတၢ်ဃိၤသူအတၢ်စိတၢ်ကမီၤလၢတၢ်မနုၤအလိၤန့ၣ်လဲၣ်. က န့ၣ် ကယဲၢ်ပှၤအဒူၣ်, ခ န့ၣ် ကယဲၢ်ပှၤဂီၢ်မုၢ်, ဂ န့ၣ် ပှၤကတိၤတၢ်အကျိာ်တဖၣ်, ဃ ဒိၣ်န့ၣ် ပှၤအကလုာ်ကလုာ်အဖီခိၣ်, င န့ၣ် ကယဲၢ်ပှၤလၢအအိၣ်ဝဲလၢဟီၣ်ခိၣ်ဖျၢၣ်, ဟီၣ်ခိၣ်ချၢအလိၤ. တၢ်စံးဆၢန့ၣ်ဘၣ်ဝဲဒၣ်ခဲလၢာ်န့ၣ်လီၤ. ဖျါဖဲအဆၢဒိၣ် 13 အဆၢဖိ 7 တုၤလၢ 8 န့ၣ်လီၤ. 18, ပှၤဂီၢ်မုၢ်ဒ်လဲၣ်တဖၣ်န့ၣ် ဘူၣ်ထီၣ်ဘါထီၣ်တၢ်ဒုးတၢ်ဃိၤန့ၣ်လဲၣ်. က န့ၣ် ပှၤလၢအမံၤတအိၣ်ကွဲးဘၣ်အသးလၢလံာ်မူအပူၤ, ခ န့ၣ် ပှၤတခီဘီမုၢ်ဖိတဖၣ်. တၢ်စံးဆၢမ့ၢ်ဝဲဒၣ် က ပှၤအမံၤတအိၣ်ကွဲးဘၣ်အသးလၢလံာ်မူအပူၤန့ၣ်လီၤ. ဖျါဖဲအဆၢဒိၣ် 13 အဆၢဖိ 8 န့ၣ်လီၤ. 19, တၢ်ဒုးတၢ်ဃိၤခံဒုတဒုအနၢၤန့ၣ် လီၤဂာ်ဒီးဆၣ်ဖိကီၢ်ဖိမနုၤန့ၣ်လဲၣ်. က န့ၣ် ဒ်သိဖိအသိး, ခ န့ၣ် ဒ်ပယိၤအသိး. တၢ်စံးဆၢမ့ၢ်ဝဲဒၣ် က ဒ်သိဖိအသိးန့ၣ်လီၤ. အဝဲအံၤပာ်ဖျါထီၣ်ဝဲဒၣ်တၢ်ဒုးတၢ်ဃိၤ တၢတဒုဝံၤဒီးခံဒုတဒုန့ၣ် လီၤဂာ်ဒ်သိးသိဖိ, လီၤဂာ်ဒ်သိးလၢပှၤအဂ့ၤ 20 ဖျၢၣ်, တၢ်ဒုးတၢ်ဃိၤခံဒုတဒုကတိၤတၢ်လီၤဂာ်ဒီးတၢ်မနုၤန့ၣ်လဲၣ်. က ဒ်ပယိၤအသိး, ခ ဒ်သိဖိအသိး. တၢ်စံးဆၢမ့ၢ်ဝဲဒၣ် ဒ်ပယိၤအသိးန့ၣ်လီၤ. 21, တၢ်ဒုးတၢ်ဃိၤခံဒုတဒုန့ၣ် အနၢၤအိၣ်ပှဲၤဘိန့ၣ်လဲၣ်. က န့ၣ် အနၢၤခံဘိ, ခ န့ၣ် အနၢၤနွံဘိ. တၢ်စံးဆၢမ့ၢ်ဝဲဒၣ် အနၢၤခံဘိ ဖျါဖဲအဆၢဒိၣ် 13 အဆၢဖိ 11 န့ၣ်လီၤ. 22, တၢ်ဒုးတၢ်ဃိၤခံဒုတဒုန့ၣ် မၤတၢ်မနုၤန့ၣ်လဲၣ်. က န့ၣ် မၢပှၤအိၣ်ဝဲလၢဟီၣ်ခိၣ်ချၢတဖၣ် ဘူၣ်ထီၣ်ဘါထီၣ်တၢ်ဒုးတၢ်ဃိၤအခီၣ်ထံးတဒု, ခ န့ၣ် မၢပှၤအိၣ်ဝဲလၢဟီၣ်ခိၣ်ဖျၢၣ်တဖၣ် သုတနာ်ယွၤတဂ့ၤ. တၢ်စံးဆၢမ့ၢ်ဝဲဒၣ် မၢပှၤအိၣ်ဝဲလၢဟီၣ်ခိၣ်ဖျၢၣ်တဖၣ် ဘူၣ်ထီၣ်ဘါထီၣ်တၢ်ဒုးတၢ်ဃိၤအခီၣ်ထံးတဒုန့ၣ်လီၤ. ဖျါဖဲအဆၢဒိၣ် 13 အဆၢဖိ 12 န့ၣ်လီၤ. 23, တၢ်ဒူတၢ်ဃိၤခံဒုတဒု ကွဲန့ၢ်လွဲန့ၢ်ပှၤဂီၢ်မုၢ်ခီဖျိလၢကျဲဒ်လဲၣ်. က န့ၣ် အဝဲကွဲန့ၢ်လွဲန့ၢ်ဝဲခီဖျိအတၢ်ပနီၣ်လီၤလးလၢတၢ်ဟ့ၣ်မၤဝဲ. ခ န့ၣ် အဝဲကွဲန့ၢ်လွဲန့ၢ်ဝဲခီဖျိစံးဘၣ်အဝဲသ့ၣ်လၢ သးဟဲလီၤလၢမူခိၣ်. တၢ်စံးဆၢမ့ၢ်ဝဲဒၣ် က အဝဲကွဲန့ၢ်လွဲန့ၢ်ဝဲခီဖျိအတၢ်ပနီၣ်လီၤလးလၢတၢ်ဟ့ၣ်အမၤဝဲ. ဖျါဖဲအဆၢဒိၣ် 13 အဆၢဖိ 14 န့ၣ်လီၤ. 24, တၢ်ဒူတၢ်ဃိၤခံဒုတဒုန့ၣ် မၤတၢ်လီၤလးမနုၤတဖၣ်သ့န့ၣ်လဲၣ်. က န့ၣ် ဒုးဟဲလီၤမ့ၣ်အူလၢမူခိၣ်ဆူဟီၣ်ခိၣ်ဖျၢၣ်လၢပှၤကညီအမဲာ်ညါ. ခ န့ၣ် မၤကဆှီထီၣ်ပှၤလိၤတဂ့ၤ. တၢ်စံးဆၢမ့ၢ်ဝဲဒၣ် က ဒုးဟဲလီၤမ့ၣ်အူလၢမူခိၣ်ဆူဟီၣ်ခိၣ်ဖျၢၣ်လၢပှၤကညီအမဲာ်ညါ. ဖျါဖဲအဆၢဒိၣ် 13 အဆၢဖိ 13 န့ၣ်လီၤ. 25, တၢ်ဒူတၢ်ဃိၤခံဒုတဒု မၤတၢ်မနုၤလၢပှၤဂီၢ်မုၢ်ကယူးယီၣ်တၢ်ဒူတၢ်ဃိၤအခီၣ်ထံးတဒုအဂီၢ်န့ၣ်လဲၣ်. က န့ၣ် မၢပှၤအိၣ်ဝဲလၢဟီၣ်ခိၣ်ဖျၢၣ်တဖၣ် ဘူၣ်ထီၣ်ဘါထီၣ်တၢ်ဒူတၢ်ဃိၤအခီၣ်ထံးတဒု. ခ န့ၣ် မၢပှၤအိၣ်လၢဟီၣ်ခိၣ်ဖျၢၣ် ဟ့ၣ်လီၤအတၢ်စိတၢ်ကမီၤဆူတၢ်ဒူတၢ်ဃိၤ. တၢ်စံးဆၢမ့ၢ်ဝဲဒၣ် မၢပှၤအိၣ်လၢဟီၣ်ခိၣ်ဖျၢၣ်တဖၣ် ဘူၣ်ထီၣ်ဘါထီၣ်တၢ်ဒူတၢ်ဃိၤအခီၣ်ထံးတဒုန့ၣ်လီၤ. ဖျါဖဲ 13 ဆၢဖိ 13 န့ၣ်လီၤ. 26, တၢ်ဒူတၢ်ဃိၤခံဒုတဒုအိၣ်ဒီးတၢ်စိတၢ်ကမီၤလၢကမၤမနုၤအဂီၢ်လဲၣ်. က န့ၣ် အိၣ်ဒီးတၢ်စိတၢ်ကမီၤလၢကမၤမူထီၣ်တၢ်ဒူတၢ်ဃိၤအဂီၢ်. ခ န့ၣ် အိၣ်ဒီးတၢ်စိတၢ်ကမီၤလၢကမၤဟးဂီၤယွၤအတၢ်လုၢ်ဟံၣ်. တၢ်စံးဆၢမ့ၢ်ဝဲဒၣ် က အိၣ်ဒီးတၢ်စိတၢ်ကမီၤလၢကမၤမူထီၣ်တၢ်ဒူတၢ်ဃိၤအဂီၢ်. ဖျါဖဲအဆၢဒိၣ် 13 အဆၢဖိ 14 တုၤလၢ 15 န့ၣ်လီၤ. 27, ပှၤလၢတဘူၣ်ထီၣ်ဘါထီၣ်တၢ်ဒူတၢ်ဃိၤအဂီၢ်န့ၣ် ကဘၣ်တၢ်မၤသံအီၤန့ၣ် မ့ၢ်လၢတၢ်ဂ့ၢ်မနုၤအဃိန့ၣ်လဲၣ်. က န့ၣ် မ့ၢ်လၢတၢ်ဒူတၢ်ဃိၤခံဒုတဒုအဃိ, ခ န့ၣ် မ့ၢ်လၢတၢ်ဒူတၢ်ဃိၤအဂီၢ်အဃိ. တၢ်စံးဆၢမ့ၢ်ဝဲဒၣ် က မ့ၢ်လၢတၢ်ဒူတၢ်ဃိၤခံဒုတဒုအဃိ. ဖျါဖဲအဆၢဒိၣ် 13 အဆၢဖိ 15 န့ၣ်လီၤ. 28, ပှၤဂီၢ်မုၢ်သ့ၣ်တဖၣ်ကဒိးန့ၢ်ဘၣ်မတၤတဂၤအတၢ်ပနီၣ်န့ၣ်လဲၣ်. က န့ၣ် တၢ်ဒူတၢ်ဃိၤအပနီၣ်, ခ န့ၣ် ပယိၤဂီၤဖးဒိၣ်အတၢ်ပနီၣ်. တၢ်စံးဆၢမ့ၢ်ဝဲဒၣ် တၢ်ဒူတၢ်ဃိၤအတၢ်ပနီၣ် ဖျါဖဲအဆၢဒိၣ် 13 အဆၢဖိ 17 န့ၣ်လီၤ. 29, ပှၤဂီၢ်မုၢ်တဖၣ်ကဒိးန့ၢ်ဘၣ်တၢ်ဒူတၢ်ဃိၤအတၢ်ပနီၣ်န့ၣ် လၢအနီၢ်ကစၢ်အလိၤလၢတၢ်လီၢ်ဖဲလဲၣ်. တၢ်စံးဆၢမ့ၢ်ဝဲဒၣ် က အစုထွဲလိၤမ့ၢ်ဂ့ၤ, အမဲာ်တူၢ်ခိၣ်လိၤမ့ၢ်ဂ့ၤ, ခ န့ၣ် အစုထွဲလိၤမ့ၢ်ဂ့ၤ, အသးနါပှၢ်လိၤမ့ၢ်ဂ့ၤန့ၣ်လီၤ. အတၢ်စံးဆၢမ့ၢ်ဝဲဒၣ် က အစုထွဲလိၤမ့ၢ်ဂ့ၤ, အမဲာ်တူၢ်ခိၣ်လိၤမ့ၢ်ဂ့ၤ, ဖျါဖဲအဆၢဒိၣ် 13 အဆၢဖိ 16 န့ၣ်လီၤ. 30, ပှၤမ့ၢ်တအိၣ်ဒီးတၢ်ဒူတၢ်ဃိၤအပနီၣ်ဘၣ်န့ၣ် ကဘၣ်မနုၤလဲၣ်. က န့ၣ် မတၤတဂၤမးပှ့ၤတၢ်ဆါတၢ်တသ့ဘၣ်. ခ န့ၣ် မတၤတဂၤမးဟးဆူတၢ်လီၢ်တတီၤဘၣ်တတီၤတသ့ဘၣ်. တၢ်စံးဆၢမ့ၢ်ဝဲဒၣ် က မတၤတဂၤမးပှ့ၤတၢ်ဆါတၢ်တသ့ဘၣ်န့ၣ်လီၤ. ဖျါဖဲအဆၢဒိၣ် 13 အဆၢဖိ 17. 31, တၢ်ဒူတၢ်ဃိၤအပနီၣ်န့ၣ် ဘၣ်တၢ်ကိးအီၤစ့ၢ်ကီးလၢမနုၤလဲၣ်. က န့ၣ် တၢ်ဒူတၢ်ဃိၤအမံၤ, ခ န့ၣ် တၢ်ဒူတၢ်ဃိၤအမံၤအတၢ်ဂံၢ်, ဂ န့ၣ် တၢ်ဒူတၢ်ဃိၤအတၢ်ကွဲ, ဃ ဒိၣ်န့ၣ် တၢ်ဒူတၢ်ဃိၤအစိကမီၤ. တၢ်စံးဆၢမ့ၢ်ဝဲဒၣ် က တၢ်ဒူတၢ်ဃိၤအမံၤ, ခ တၢ်ဒူတၢ်ဃိၤအမံၤအတၢ်ဂံၢ်, ဖျါဖဲအဆၢဒိၣ် 13 အဆၢဖိ 17 န့ၣ်လီၤ. 32, တၢ်ဒူတၢ်ဃိၤအပနီၣ် မ့တမ့ၢ်အတၢ်ဂံၢ်န့ၣ်မ့ၢ်မနုၤလဲၣ်. က န့ၣ် ဃုသၢဖျၢၣ်, ခ န့ၣ် နွံသၢဖျၢၣ်န့ၣ်လီၤ. တၢ်စံးဆၢမ့ၢ်ဝဲဒၣ် က ဃုသၢဖျၢၣ်န့ၣ်လီၤ. ဖျါဖဲအဆၢဒိၣ် 13 အဆၢဖိ 18 န့ၣ်လီၤ. အဝဲအံၤမ့ၢ်ဝဲဒၣ်ပမၤလိသကိးလံာ်လီၣ်ဖျါအဆၢဒိၣ် 13 လၢအမ့ၢ်တၢ်သံကွၢ်စံးဆၢသ့ၣ်တဖၣ်န့ၣ်လီၤ. ပကထံၣ်ဘၣ် လံာ်လီၣ်ဖျါ 13 အပူၤန့ၣ် ဒ်အမ့ၢ်ဝဲဒၣ်ပယိၤ, ဒီးလၢအမ့ၢ်ပှၤမၤသကိးတၢ်ဒီးအီၤ လၢအမ့ၢ်တၢ်ဒူတၢ်ဃိၤ တၢ်အၢတၢ်သီသ့ၣ်တဖၣ်န့ၣ် အိၣ်စ့ၢ်ကီးဒီးအပှၤမၤသကိးတၢ်သ့ၣ်တဖၣ်လီၤ. ပှၤလၢပာ်ဖှိၣ်မၤသကိးတၢ်ဒီးအီၤ ဘျးစဲလိာ်အသးဒီးအီၤဂ့ၤဒိၣ်မး, အိၣ်ဒီးအတၢ်စဲပနီၣ်လၢန့ၢ်ခွဲးန့ၢ်ယာ်လၢကမၤဆါတၢ်, ကမၤဆူးမၤဆါတၢ်မ့ၢ်ဂ့ၤ, ကမၤဟီၣ်ခိၣ်တၢ်ဖံးတၢ်မၤမ့ၢ်ဂ့ၤန့ၣ်လီၤ. ပှၤလၢအမံၤမ့ၢ်အိၣ်ကွဲးအသးလၢသိဖိန့ၣ် အမံၤကအိၣ်လၢလံာ်မူအပူၤ, ပှၤစီဆှံအတၢ်ဝံသးစူၤအတၢ်နာ်န့ၣ် တၢ်ဒူတၢ်ဃိၤမၤနၢၤအီၤတသ့နီတဘျီဘၣ်န့ၣ် ပကထံၣ်ဘၣ်လၢလံာ်လီၣ်ဖျါအပူၤန့ၣ်လီၤ. ဒီးယွၤအိၣ်လၢတၢ်အိၣ်သးခဲလၢာ်အဖီခိၣ်အသိးန့ၣ် ပယိၤဒီးတၢ်ဒူတၢ်ဃိၤသ့ၣ်တဖၣ် မ့ၢ်မၤသကိးတၢ် ထဲလဲၣ်ဒ်လဲၣ်ဘၣ်ဆၣ်န့ၣ် ယွၤအိၣ်လၢအဝဲသ့ၣ်တဖၣ်အဖီခိၣ်ထီဘိလီၤ. လီၣ်ဖျါ 13 န့ၣ် လီၣ်ဖျါထီၣ်န့ၢ်ပှၤလၢ ပကအိၣ်ဒီးယွၤအတၢ်စဲပနီၣ်ဃာ် လၢပကမၤနၢၤကွံာ် တၢ်ဒူတၢ်ဃိၤလၢအမ့ၢ်ဝဲဒၣ် မုၣ်ကီၤလံၢ်အခ့အပှၤအတၢ်မၤဒၢၣ်ပှၤန့ၣ် မ့ၢ်ပမၤန့ၢ်တၢ်ဂံၢ်တၢ်ဘါန့ၣ်လီၤ. မ်လီၣ်ဖျါ 13 ကဆိၣ်ဂ့ၤပှၤ လၢပကအိၣ်ဒီးတၢ်မၤနၢၤအလၢပှဲၤလၢပအိၣ်ဒီးယွၤအတၢ်စဲပနီၣ်အဃိန့ၣ်တက့ၢ်. တၢ်ဘျုးဒိၣ်မးလီၤ. ပလံာ်စီဆှံ ဘၣ်တၢ်ကွဲးအီၤလၢသးစီ